ဟါလၢအဂ့ၤ သမူသကိးသ့ၣ်, အဲၣ်ဒိးတဲသုတၢ်တခါ, အဲၣ်ဒိးတဲသုတၢ်တခါဒီး ဆိကမိၣ်လၢသုကသ့ၣ်ညါလံ သုကထံၣ်လံ, ဒီးပှၤတနီၤနီၤကတဲလံ, နာ်က့ဒီး ဘၣ်တဲနၢ်ဟူဘၣ်ဒုးသ့ၣ်ညါနၢ်ဟူအါထီၣ်သုမ့ၢ်နီၤ. အဝဲလၢညါအိၣ်ဝဲဒၣ်တဘျီ, ပှၤအိၣ်ဝဲတဂၤ, အဝဲ အခီၣ်ဒ့ အခီၣ်ဒ့ဘၣ်တံၢ်ဒီး အခီၣ်ဒ့ထီၣ်တိၢ်အံၤတပၤ, အခီၣ်ဒ့ထီၣ်တိၢ်အံၤတပၤဘျီ, အမါတဲအီၤ ကူစါ, ကူစါ, တဲဝဲတၢ်ခီၣ်ဒ့လီၤဒီး တဘိၣ်သူၣ်ဘိၣ်သး, အဝဲဒီးမ့ၢ်တဘိၣ်သူၣ်ဘိၣ်သးဒီးဝံၤန့ၣ်, ဘျီယံာ်ဒီးယံာ်ထီၣ်ဘျီဒီး အိၣ်ဝဲဒီး အစုဒ့ အစုဒ့ဘၣ်ကဒီးတပၤ, အစုဒ့ဘၣ်ကဒီးတပၤဘျီဒီး, အစုဒ့ဘၣ်ကဒီးတပၤဘျီဒီး မၤယလဲၣ်, အမါတဲအီၤ ကူစါ, တၢ်တကူစါဘၣ်, တဲတၢ်တဘိၣ်သူၣ်ဘိၣ်သး, ကဂဲၤဘၣ်ခီၣ်ဒ့ဘၣ်ကဒီးတပၤဒီး, အဘီဒီး အံၤအမါဒီး ဂုာ်လိာ်ကူစါဝဲက့ၤ ဂုာ်လိာ်ကူစါက့ၤဘျီတၢ်တၢ် ကူစါန့ၣ်ဘျီနစု တဂ့ၤတပၤ ခီၣ်ဒ့တဂ့ၤလၢခံပၤလဲၤဘီ, ယံာ်ဒီးယံာ်ထီၣ်ဘျီ, အကစၢ်သံ, အဝဲတၢ်လၢယအဲၣ်ဒိးတဲဟီဒီး, ထိၣ်အံၤ ထိၣ်န့ၣ်, တၢ်န့ၣ်အဲၣ်အဒံး ပှၤကညီန့ၣ်အဲၣ်အဖိ, အဝဲန့ၣ်ဂုၢ်န့ၣ်သးလီအဒံး, ညၣ်န့ၣ်သးလီအဖိ, ဒီးအဝဲနမ့မ့ၢ်ထိၣ်မုၢ်ဟုဆီမိၢ်ပှၢ်န့ၣ် နဘၣ်ဂၢၢ်နဖိနလံၤလီၤ. တၢ်လၢယအဲၣ်ဒိးတဲဟီဒီး, ကလဲၣ်န့ၣ်, အဝဲ ပှၤတနီၤနီၤဒီးလၢ စ့မံၤပံၤအခိၣ်ဒီး အဝဲန့ၣ် ဒုးလဲၤသးအီၤသိလၢတၢ်သ့တၢ်ဘၣ်အိၣ်ဒီး, ဒီးမၤဝဲလၢအဂ့ၤကတၢၢ် မၤဝဲလဲၤသးအီၤသိလံမး, ဘၣ်ဆၣ် ဘၣ်ဆၣ်ဒီး မ့မ့ၢ်လၢ မၤဝဲလၢအဂ့ၤကတၢၢ်မး, နပှၤတနီၤနီၤဒီး ထံၣ်လိာ်အသးလၢ ဟိၣ်ထဲပှၢ်ဒီးတၢ်ဂီၤဖျါကလီ, ထံၣ်လိာ်အသးလၢတၢ်လီၢ်ဖဲလဲၣ်ဖဲလဲၣ်ဒီးအဂီၤဖျါကလီ, အန့ၣ်ဆိကမိၣ်သးဒီးတလိၣ်လၢလၢပတဲဘၣ်, တၢ်ဒိးန့ၣ်အလိၣ် ကီတကဲတမှဲဒီးပှၤတဲအသး, ယအဲၣ်ဒိးတဲန့ၣ်တခါ, ဒီးဆူမဲာ်ညါထံၣ်န့ၣ် အဝဲ တၢ်လၢယအဲၣ်ဒိးတဲက့ၤအဝဲ တၢ်ပိာ်ထွဲခီန့ၣ်ကလီၤမးနီၤ, ပှၤကညီန့ၣ် ပဖိမ့ၢ်လိၣ်, ပဖိမ့ၢ်လိၣ်ဒီး ပသိၣ်ပဖိ ပဖျ့ပဖိ, မိၢ်ပၢ်ဟီဒီး မ့ၢ်အီသံးဖဲန့ၣ် မ့ၢ်ဒိဖဲဖဲန့ၣ် က့ၤသိၣ်က့ၤနၤအဖိသိၣ်တဘူၣ် လၢနီၤ, အဝဲတၢ်အိၣ်သးဒ်မၤသးဒ်န့ၣ်, ဆူမဲာ်ညါထံၣ် တၢ်လၢယအဲၣ်ဒိးတဲ ဆၢကတီၢ်ခဲအံၤ ပကဲဆးလံာ်ဆးပျ့နးနးပှၤပှၤ, ပလဲၤဟးထံၣ်လိာ်ပသးနီၤ ဒီးပှၤကညီလၢပှၤတစ့ဆါအီၤ, တဘျီတခီၣ်ပှၤတၢ်ပၢၢ်ဆၢဖိတနီၤနီၤဒၣ်လဲာ်, မ့ၢ်တမၤလဲမုၢ်လဲမါလီၤတံၢ်လီၤဆဲး, ဟးဒီးပှၤကညီတဟ့ၣ်အခွဲးဘၣ်, အဝဲန့ၣ်ဘၣ်လီၤ တၢ်သိၣ်အသီတၢ်ဘျၢ, တုၤအဝဲန့ၣ်တၢ်ပာ်လီၤပာ်မူပာ်ဒါအီၤအသိဒီးဘၣ်လီၤ. ဘၣ်ဆၣ်ဒီး ပှၤတနီၤနီၤလၢထုးထီၣ်တၢ်သိၣ်တၢ်သီလၢကစၢ်ဒီးဟးဒီး လဲၤမၤမုာ်တပာ်ဒီး ဟးဟံးဖးဝဲၢ်န့ၣ်အိၣ်, တၢ်လၢပအဲၣ်ဒိးတဲခီဒုး ပှၤတနီၤနီၤဒီး ဆိကမိၣ်ဒ်လဲၣ်နီၤ, ဖိလံၤပုၢ်ဝဲၢ်သ့ၣ်တဖၣ်ဟ့ ပှၤဝဲအံၤ တၢ်မဲာ်ချံဧါ တၢ်မဲာ်သး လၢနခိၣ်သးဃံဖျၢၣ်တမ့ၢ်လၢတၢ်မဲာ်ချံတၢ်မဲာ်သး နခိၣ်သးဃံဖျၢၣ်ကဲဒီဖျၢၣ်တၢ်မဲာ်ချံလီၤ, နမၤတဘၣ်လၢၤဒီးနီၤ, အဃိသတးန့ၣ်နၤဒီးပှၤဒီးနၤ ပကထံၣ်လိာ်ပသး, ပခါအိၣ်ဖှိၣ်ဘၣ် ပပျံၤတၢ်ဖုးတၢ်, ပဘၣ်ယိၣ်ဘၣ်ဘီတၢ်, ဟ့ ပှၤကၠိဖိကထီၣ်ကၠိအိၣ်ဖှိၣ်တဘူၣ်အိၣ်ရိတဘူၣ်, မၤက့ၤဝဲတသ့လၢၤ မၤက့ၤဝဲတဘၣ်လၢၤ ဘၣ်ထီၣ်ကၠိသုတိၢ်နဲၣ်တိၢ်ထံး, မံလၢဟံၣ်တဘူၣ် မံလၢဃီတဘူၣ်, အိၣ်ဝဲတဘူၣ် ဆိဝဲတဘူၣ်, နာ်က့မ့မ့ၢ်လၢ ပှၤတနီၤနီၤမး ပှၤတနီၤနီၤဒုး ထံၣ်လိာ်အသးထီၣ်ဒီးတၢ်မုာ်တၢ်ဂီၤ ထံၣ်လိာ်အသးလၢ ဟိၣ်မုၢ်ဟိၣ်ထဲ ထံၣ်လိာ်အသးလၢတၢ်လီၢ်ဘၣ်ကျဲဘၣ်မးနီၤ. တၢ်တခါန့ၣ်ဒီးဆိကမိၣ်သးနီၤဒုး ပမ့ၢ်ဆိကမိၣ်သကိးအဂ့ၢ်ဒီးဂ့ၤ, ပမ့ၢ်တဆိကမိၣ်ဒီးဂ့ၤ, အဝဲဟဲန့ၣ်မူဒါအိၣ်ဒၣ်လၢယဒုးနၢ်ဟူသု, မ့ၢ်အိၣ်ဒၣ်မံသးအိၣ်ဒီးတပ့ၤဒီး ပကဘှီသကိးကွၢ်န့ၣ်နီၤ. အဃိသတး ဒၢတဖျၢၣ်နပၢ်မ့ၢ်အီသံးဘျီဝဲ နကဲအီၤပှၤအီသံးဒီဒၢး, ဖိမ့ၢ်အီသံးတဂၤက့ၤပာ်ယါဃီၤလီၤတ့ၢ်လၢဃီတူၢ်နၤ, လီၢ်ခံအီဝဲတဘူၣ်လၢၤဒီး, ဖိမ့ၢ်ဟးအီၣ်ဟုၣ်တၢ်တဂၤ ဖိမ့ၢ်ဒိဖဲတဂၤ အမိၢ်ပၢ်မ့ၢ်ဒိအလိၤဒိဝဲတဘူၣ်လၢၤဒီး, အမိၢ်အပၢ်ဒိဒီဒဲးဃီဖဲ ဘျီဒၣ်နမၤတဘၣ်လၢၤဒီး အမိၢ်တဂၤဒီးဟးအီၣ်ဖုၣ်တၢ်, အပၢ်တဂၤဒီးဟးအီသံး, အဖိဝဲၢ်ကိတဂၤဒီး ဟးမၤတၢအီၣ်တၢလီၤတၢ်, အဖိနံၣ်ဆၢတဂၤဒီး ဟးအီၣ်တၢ်မူၤတၢ်ဘိ, အဖိတဒါတဂၤဒီး ကဲအီၣ်ဝဲဒၣ် ဃဲသဲမုၣ်, အန့ၣ်ဘျီဒီး အလံၤအိၣ်တဂၤခံဂၤဟီဒီး ကဘၣ်တိၢ်ထွဲတၢ်ဟီ, အဝဲန့ၣ်တၢ်လၢပအဲၣ်ဒိးတဲဟီဒီး တၢ်မနုၤလဲၣ်ဒီးသုသ့ၣ်ညါလီၤမ့ၢ်နီၤ, မ့ၢ်ဆိကမိၣ်သကိးဒီးဂ့ၤလီၤ. အဝဲန့ၣ်မူဒါအိၣ်ဒၣ်လၢနၤပှၤ ပစုပူၤလၢပကဘၣ်ဆိကမိၣ်တၢ်, ကွၢ်တၢ်ဝါဝါဒီးဆိကမိၣ်သကိးအီၤ အဂ့ၤန့ၣ်တက့ၢ်.